the power. I love you, Holy Spirit. You captivate my soul. Every day I grow to love you more. I'm reaching for ya. You hold my life in your hand. Draw me close to you. I feel your power renew. Nothing compared to this place when I can see you face to face. See you in spirit and in truth. Come, Holy Spirit, we welcome you. Heal your people. Touch your people in Jesus' name. Fire, Holy Ghost, touch your people. They will set you free. Set you free. Your anointing, come in your power. I love you, Holy Spirit. You captivate my soul. Every day I grow to love you more. Reaching for ya. You hold my life in your hand. Draw me close to you. I feel your power renew. Nothing compared to this place when I can see you face to face. I worship you in spirit and in truth. I'm reaching for ya. You hold my life in your hand. Draw me close to you. I feel your power renew. Nothing compared to this place when I can see you face to face. I worship you in spirit and in truth. I worship you in spirit and in truth, yeah. I worship you in spirit and in truth. I worship you in spirit and in truth. Thank you, Jesus. Thank you, Holy Spirit. Amen, amen. Hallelujah. ကဲ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါ ဘၣ်ဃးဒီးတၢ်နာ်, တၢ်စံၣ်တဲၤတဲလီၤခိၣ်တီန့ၣ် ဘၣ်ဃးဒီးတၢ်နာ်, တၢ်နာ် ပနာ်တၢ်မ့ၢ်ကမၣ်န့ၣ် အဝဲန့ၣ်မ့ၢ်တၢ်လီၤပျံၤဖးဒိၣ်, ပဘၣ်သ့ၣ်ညါ ပနာ်နုၤလဲၣ်. အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢဘၣ်ဃးဒီးခိၣ်တီန့ၣ် တၢ်နာ်, အၤမ့ၣ်. တၢ်နာ်တအိၣ်ဘၣ်န့ၣ် တၢ်ဘၣ်ယွၤအသးတသ့ဘၣ်. အၤမ့ၣ်. ကစၢ်ယွၤကလုၢ်ကထါဖဲစီၤယၤကိာ်အဆၢဒိၣ် 1 အဆၢဖိ 22 န့ၣ်, ကစၢ်ယွၤမၢလီၤတဲာ်ဝဲဒၣ်, ဒီးကဲထီၣ်ပှၤမၤတၢ်ကလုၢ်တက့ၢ်. ဘၣ်ကဲထီၣ်ပှၤမၤတၢ်ကလုၢ်, ဒီးတမ့ၢ်ဘၣ်ပှၤလီလီၤသး ဒီးကဲထီၣ်ပှၤထဲအနၢ်ဟူတၢ်ပူၤန့ၣ်တဂ့ၤ. အဃိန့ၣ် ကစၢ်ယွၤဘၣ်သးလၢအိၣ်ထဲပကလဲၤကနၣ်ကစၢ်ယွၤကလုၢ်ကနၣ်တၢ်ယဲန့ၣ်ဘၣ်. ကစၢ်ယွၤဘၣ်သးလၢပကကဲထီၣ်မနုၤလဲၣ်, ကဲထီၣ်ပှၤမၤတၢ်ကလုၢ်, စံၣ်တဲၤတဲလီၤကစၢ်ယွၤတၢ်ကလုၢ်ကထါ. အၤမ့ၣ်. အဃိန့ၣ် ပထံၣ်ဘၣ်လၢယၤကိာ်ဆၢဒိၣ် 1 ဆၢဖိ 22 န့ၣ် အဝဲဟ့ၣ်သဆၣ်ထီၣ်ဝဲဒၣ်ခံန့ၣ်လီၤ. ဒီးပမ့ၢ်အဲၣ်ဒိးလၢပဘူၣ်ထီၣ်ဘါထီၣ် တၢ်ဘူၣ်ထီၣ်ဘါထီၣ်လၢဘၣ်ကစၢ်ယွၤသးန့ၣ် ပဘၣ်မၤလီၤ. တမ့ၢ်လၢတၢ်မၢဆူၣ်ဘၣ်. ပကထံၣ်ဘၣ် ပကဟ့ၣ်သဆၣ်လီၤခံလၢ ယၤကိာ်ဆၢဒိၣ် 2 ဆၢဖိ 14, 15, 16 န့ၣ် တဲဝဲဒ်လဲၣ်, ဒီပုၢ်ဝဲၢ်သ့ၣ်ဧၢ, ပှၤတဂၤမ့ၢ်စံးလၢ သးအိၣ်ဒီးတၢ်နာ်, ဒီးမ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး, မ့ၢ်တၢ်ဘျုးမနုၤတမံၤလဲၣ်. တၢ်နာ်အုၣ်က့ၤခီၣ်က့ၤအီၤဘၣ်ကသ့ဧါ. အဃိန့ၣ် ပှၤတဂၤမ့ၢ်စံးလၢသးအိၣ်ဒီးတၢ်နာ်, အိၣ်ဒီးတၢ်နာ်, ပှၤတဂၤမ့ၢ်စံးလၢသးအိၣ်ဒီးတၢ်နာ်, ဒီပုၢ်ဝဲၢ်သ့ၣ်ဧၢ, ပှၤတဂၤမ့ၢ်စံးလၢသးအိၣ်ဒီးတၢ်နာ်ဒီး, မ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး, အဘျုးအိၣ်မနုၤတမံၤလဲၣ်. တၢ်နာ်န့ၣ်အုၣ်က့ၤခီၣ်က့ၤအီၤဘၣ်ကသ့ဧါ. အဃိန့ၣ် ကစၢ်ယွၤအကလုၢ်ကထါတဲဝဲဘၣ်ဃးဒီးတၢ်နာ်ဝဲ, ပမ့ၢ်တအိၣ်ဒီး ပနာ်တၢ်လံ ပမ့ၢ်တအိၣ်ဒီးတၢ်မၤထွဲဘၣ်န့ၣ်, ပတၢ်နာ်န့ၣ်အုၣ်က့ၤခီၣ်က့ၤဝဲဘၣ်ကသ့ဧါ. စီၤအၤဘြၤဟၣ်နာ်ကစၢ်ယ့ၣ်ၡူးခရံာ်, စီၤအၤဘြၤဟၣ်နာ်ကစၢ်ယွၤအဂ့ၢ်, အဝဲဒ်ကစၢ်ယွၤတဲအီၤ အဝဲမၤထွဲလီၤ. ကစၢ်ယွၤတဲအီၤလၢလဲၤလုၢ်တၢ်ဖိဒီးလဲၤလီၤ မၤထွဲအီၤ, ခီဖျိလၢမၤထွဲအီၤဒီးကစၢ်ယွၤပာ်အတၢ်နာ်န့ၣ်လီၤ. ဒ်န့ၣ်အသိးပထံၣ်ဘၣ်ဒီး လၢ ဃဲသဲမုၣ်နီၢ်ရၤဃးဒၣ်လဲာ် ဒ်အဝဲတမီၢ်အိၣ်ဒီး လၢအပာ်ခူသူၣ်ကလူးသ့ၣ်တဖၣ်အဃိဒီးမၤဝဲဒီး အဝဲဂ့ၢ်ဘၣ်ပာ်တၢ်ပာ်ကလံၤပာ်ကဲအီၤလၢ အိၣ် ဘၣ်ပာ်ပနီၣ်အီၤလၢအအိၣ်ဒီးတၢ်မၤန့ၣ်လီၤ. အဝဲနာ်ဝဲဒီး မၤထွဲအီၤဒီးကစၢ်ယွၤ ကစၢ်ယွၤ ပာ်လုၢ်ပာ်ပှ့ၤဝဲန့ၣ်လီၤ. အဃိန့ၣ် တၢ်နာ်အိၣ်ဒီးတၢ်မၤ, ဒီပုၢ်ဝဲၢ်, ပနာ်ကစၢ်ယ့ၣ်ၡူးခရံာ်ဝံၤလံ, မ့ၢ်ပနာ်အီၤဒၣ်န့ၣ် ပနာ်အီၤဒ်လဲၣ်ဒီး ပတသ့ၣ်ညါဘၣ်တနီၤနီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပနာ်ကစၢ်ယ့ၣ်ၡူးခရံာ်န့ၣ် သုတမ့ၢ် ပနာ်အီၤလၢ ပထးခိၣ်တဂ့ၤ, ပကနာ်အီၤလၢပသး. တၢ်နာ်ဟဲလၢသးန့ၣ် မ့ၢ်ကစၢ်ယွၤတၢ်ဘၣ်သးလီၤ. တၢ်နာ်ဟဲနီၢ်နီၢ်လၢသးသ့ၣ်တဖၣ်န့ၣ်, ကစၢ်ယွၤတကွၢ်လၢတၢ်အိၣ်ဖျါလၢ body ဘၣ်. ကစၢ်ယွၤဟဲကွၢ်လၢနတၢ်လုၢ်ထီၣ်နနာ်ကစၢ်ယ့ၣ်ၡူးခရံာ် ဒီးနဟဲလၢအခီၣ်ထံး လၢနသးပာ်ဒ်စီၤကၤအံၤစီၤအ့ဘ့လးဟဲလုၢ်ထီၣ်တၢ်အသိးန့ၣ်, စီၤအ့ဘ့လးဟဲလုၢ်ထီၣ်ဝဲဒၣ်န့ၣ် ဟဲဝဲလၢသူၣ်လၢသးဟဲလုၢ်ထီၣ်တၢ်န့ၣ် ဟဲဝဲဒီးတၢ်နာ်အဃိန့ၣ် ကစၢ်ယွၤတူၢ်လိာ်အတၢ်လုၢ်ဝဲန့ၣ်လီၤ. ဒ်န့ၣ်အသိးနဲစ့ၢ်ကီး ကစၢ်ယွၤလိၣ်ဘၣ်ဝဲတၢ်သ့ၣ်တဖၣ်န့ၣ်, ဒီးမ့ၢ်လံပနာ်တၢ်လံ ပနာ်ကစၢ်ယ့ၣ်ၡူးခရံာ်လၢပထးခိၣ်ဒီးတန့ၢ်ဘၣ်. ပဘၣ်နာ်လၢပသးဒီဖျၢၣ်, ပထံၣ်ဘၣ် ပနာ်ကစၢ်ယ့ၣ်ၡူးခရံာ် ပအိၣ်မူတပူၤ နတၢ်ခွဲးတၢ်ယာ်အိၣ်လီၤ ဒီပုၢ်ဝဲၢ်, ဘၣ်ဆၣ်သနာ်က့ ကစၢ်ယွၤဟံၣ်နၤ 100% လၢနကအိၣ်မူလီၤ. လၢနကမၤဖဲနသး လူၤဖဲသး ဘၣ်ဆၣ်သနာ်က့အဝဲန့ၣ် နတမ့ၢ်နနာ်တၢ်နီၢ်နီၢ်ဒံးဘၣ်. တၢ်နာ်နီၢ်နီၢ်ဟဲလၢကစၢ်ယွၤန့ၣ်, ဒ်စီၤအၤဘြၤဟၣ် ဒိကနၣ်ကစၢ်ယွၤအကလုၢ်အသိးဒီး အဝဲမၤထွဲဝဲလီၤ. ဒ်စီၤနိအၤ ဒိကနၣ်ကစၢ်ယွၤအကလုၢ်အသိးဒီး အဝဲဒ်ကစၢ်ယွၤတဲအီၤတ့ထီၣ်ကဘီအသိးဒီး အဝဲမၤထွဲဝဲလီၤ. တထံၣ်လံၤမိၢ်လံၤမိၢ်ပှၢ်ဒံးဘၣ် လၢအကဟဲသးလၢ တၢ်ကမၤသးခါဆူမဲာ်ညါန့ၣ်, ထံကတိၢ်အတၢ်ကကဲသးဒ်လဲၣ်, တထံၣ်လံၤမိၢ်ပှၢ် တထံၣ်တၢ်နီတမံၤဘၣ်. လၢတၢ်နာ်နီၢ်နီၢ်ပူၤန့ၣ် အဝဲဒ်ကစၢ်ယွၤတဲအီၤအသိးန့ၣ် အဝဲမၤဝဲလီၤ. ဒီးဖဲန့ၣ်ပှၤစူၢ်က့ၤနာ်က့ၤတၢ်အိၣ်အါဂၤလၢတပီၢ်ယၢ်လီၤက့ၤသးဘၣ်. မုၢ်လၢ်သးခုပှ့ၤတၢ်ဆါတၢ်အီၣ်အီဖဲန့ၣ် အါမးလီၤ. ဘၣ်ဆၣ်သနာ်က့ အဝဲသ့ၣ်ခီဖျိလၢအတနာ်ဘၣ်အဃိဒီး နာ်ဝဲလၢအဘ့ၣ်ခိၣ်လီၤ. နာ်ကစၢ်ယွၤလၢအဘ့ၣ်ခိၣ်အဃိဒီး မုၢ်တနံၤန့ၣ် အဝဲသ့ၣ်ဘၣ်ဟးဂီၤအံၤခဲလၢာ်လီၤ. အတၢ်အိၣ်မူန့ၣ် ကဲထီၣ်တဒိးန့ၢ် တၢ်အုၣ်က့ၤခီၣ်က့ၤဝဲ ကဲထီၣ်တၢ်ကလီကလီခဲလၢာ်လီၤ. မ်သုကမၤသးဒ်န့ၣ်တဂ့ၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတၢ်နာ်န့ၣ် အိၣ်ဒီးတၢ်မၤ, တၢ်မၤန့ၣ် တၢ်နနာ်တၢ်န့ၣ် နဘၣ်နာ်လၢအဘၣ်, နဘၣ်နာ်ကစၢ်ယွၤအကလုၢ်ကထါ, တမ့ၢ်နဘၣ်နာ်ဟီၣ်ခိၣ်အကလုၢ်ကထါဘၣ်. နဘၣ်နာ်အီၤကစၢ်ယွၤအကလုၢ်ကထါလၢ ဘၣ်တၢ်ကွဲးအီၤလၢသးစီဆှံဘ့ၣ်ပူၤ, နာ်အီၤခဲလၢာ် ဒ်ယတဲနၤအသိးန့ၣ်, နတဘၣ်ကွၢ်လၢဟီၣ်ခိၣ်အပီၤယၤ ပှၤကညီတဂၤန့ၣ်, နတဘၣ်ဆၢတဲာ်အီၤလၢ ဟီၣ်ခိၣ်အတၢ်အိၣ်သးလၢဟီၣ်ခိၣ်လၢသ့လံာ်သ့လဲၢ်အဃိ, အန့ၢ် certificate အဃိ, အန့ၢ်မနုၤမနုၤအဃိ, နတဘၣ်နာ်ဒ်န့ၣ်ဘၣ်. တၢ်နာ်န့ၣ် ကစၢ်ယွၤမၢလီၤဝဲစီၤၡမူၤအ့လးန့ၣ် တဲဝဲလဲၤကွၢ်လၢအမဲာ်န့ၣ် ကွၢ်လၢအသး, အဃိန့ၣ် တၢ်နာ်န့ၣ် ကဘၣ်ဟဲလၢသူၣ်လၢသး. အဃိန့ၣ် အါစုအါဘျီလၢပတၢ်မၤကစၢ်ယွၤတၢ်မၤဖံးတၢ်မၤအပူၤန့ၣ် ပကွၢ်တၢ်လၢတၢ်အိၣ်ဖျါ, အဝဲန့ၣ်တမ့ၢ်တၢ်ဟဲခီဖျိလၢယွၤဘၣ်ဒီပုၢ်ဝဲၢ်. အဃိန့ၣ် ပလဲၤတၢ်မ့ၢ်ကမၣ်တထံၣ်န့ၣ် လဲၤဖးယံၤလီၤ. တၢ်မနုၤလဲၣ်နီၢ်သးပူၤန့ၣ် ပနီၢ်ခိဝဲန့ၣ် ပနီၢ်ခိနီၢ်ယၤကၤ ပနီၢ်ခိနီၢ်တၢ်လီၢ်တၢ်လၤတၢ် ပနီၢ်ခိဝဲန့ၣ် ကစၢ်ယွၤ ပက့ၤလၢကစၢ်ယွၤအိၣ်သ့ဘၣ်, ကစၢ်ယွၤပာ်လုၢ်ပာ်ပှ့ၤဝဲလၢ တၢ်လၢသးတၢ်ဖံးတၢ်မၤလီၤ. ဝိညာဉ် နီၢ်သး ဝိညာဉ် နနီၢ်သးမ့ၢ်တအိၣ်ဒီး နီၢ်သးမ့ၢ် နနီၢ်သးန့ၣ် ဟဲကဲထီၣ်ဝဲဒ်လၢနီၢ်သးန့ၣ် ကစၢ်ယွၤပာ်လုၢ်ပာ်ပှ့ၤဝဲ မ့ၢ်ဒၣ်လၢကဘၣ်က့ၤအိၣ်ဝဲဒီးကစၢ်ယွၤအဃိန့ၣ် ပနာ်တၢ်လၢနီၢ်သးဘၣ်, ပဘၣ်နာ်နီၢ်သးကလုၢ်ကထါ. ဟီၣ်ခိၣ်ဖိကဟဲတဲနၤဒ်န့ၣ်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  ဘၣ်ဆၣ်သနာ်က့န့ၣ် လၢဟီၣ်ခိၣ် နတဘၣ်နာ်ဘၣ်, နဘၣ်နာ်ဒၣ်ကစၢ်ယွၤကလုၢ်ကထါလီၤ. အဃိန့ၣ်တၢ်နာ်န့ၣ် နမ့ၢ်မၤထွဲဒ်ကစၢ်ယွၤကလုၢ်ကထါတဲအသိးဒီး နတၢ်အိၣ်မူဝဲကလဲၤထီၣ်လဲၤထီ, ဒီးနနီၢ်သးကလဲၤထီၣ်လဲၤထီ, ဒီးကစၢ်ယွၤလၢကဘၣ်သူၣ်ဘၣ်သး ဘၣ်မနုၤအဃိလဲၣ် ယတဲဒၣ်ဒ်န့ၣ်လဲၣ်န့ၣ် အါစုအါဘျီလၢပတၢ်အိၣ်မူပူၤန့ၣ် ပနာ်ကမၣ်တၢ်, ပနာ်လၢပှၤဟီၣ်ခိၣ်ဖိ လီကၢ်သး, ပနာ်လၢပကွၢ်တၢ်လၢတၢ်အိၣ်ဖျါလီၤ, ပနာ်လၢတၢ်ယၤတူယၤကၤ, တၢ်သ့တၢ်ဘၣ် ဒီပုၢ်ဝဲၢ် ယတဲနၤ, ပမၤကစၢ်ယွၤတၢ်မၤပူၤန့ၣ်ဒီး တၢ်ဖှူမ့ၢ်တအိၣ်ဘၣ်န့ၣ် ပမၤဖျဲၣ်မၤမၤန့ၣ် ပကွၢ် ပဆၢတဲာ်ပှၤကညီတဂၤလၢ အရည်အချင်း တၢ်ဖှူမ့ၢ်တအိၣ်ဘၣ်န့ၣ် နမၤဖျဲၣ်မၤမၤန့ၣ် ကစၢ်ယွၤ အလၤကပီၤလၢတဖျါထီၣ်ဘၣ်. အဃိန့ၣ် ပလိၣ်ဘၣ်တၢ်ဖှူဝဲခီဖျိလၢကစၢ်ယွၤ, ကစၢ်ယွၤပှၤ ဒ်စီၤၡမူၤအလးလဲၤဖှူစီၤဒၤဝံးအသိးန့ၣ်, အဃိန့ၣ် တၢ်ဖှူလၢအအိၣ်ဒီးပှၤတဂၤန့ၣ် နမ့ၢ်ကွၢ်လၢအနီၣ်က့နီၣ်ကီ အက့ၢ်အဂီၤန့ၣ် တမ့ၢ်တၢ်နီတမံၤဘၣ်. ခီဖျိလၢကစၢ်ယွၤအတၢ်ဖှူအိၣ်ဒီးအီၤအသိးန့ၣ်, ဒ်ကစၢ်ယွၤတဲဘၣ်ဝဲဒၣ် စီၤၡမူၤအလးအသိးန့ၣ်, ကစၢ်ယွၤမၢဝဲဒၣ်အလဲၤဒီးဖှူစီၤဒၤဝံး, ဖဲန့ၣ်လဲၤဝဲဒီးလၢ အလဲၤဝဲလၢညါန့ၣ်နီၤ. Bluetooth disconnect. Bluetooth connected. အလဲၤဝဲလၢညါန့ၣ် အလဲၤဝဲထံၣ်ဝဲ လဲၤဝဲလၢအဒၢးထံၣ်ထဲဒီပုၢ်ဝဲၢ်သ့ၣ်တဖၣ်လီၤ. မ့ၢ်ကွၢ်ဒ် ဒိၣ်ဒၣ်ထီထီမီမီ, ဒိၣ်ဒၣ်ဖးဒံၣ်ဖးထီ, ဒိၣ်ဒၣ်ဒီးပ့ၢ်ပှဲၤပျၢ်ပှဲၤ ဘၣ်ဆၣ်နာ်က့ ကစၢ်ယွၤတဘၣ်သးဘၣ်. ဒိၣ်ဒၣ်ဒီးအယ့ၢ်ဆ့အိၣ် ပကွၢ်လၢဟီၣ်ခိၣ်န့ၣ်, ဘျီဒီး ဖျိဝဲဒၣ်သုး, ဖျိဝဲဒၣ်မုၢ် ဘၣ်ဆၣ်နာ်က့ ကစၢ်ယွၤတဲစီၤၡမူၤအလး တမ့ၢ်ဒၣ်ဝဲန့ၣ်ဘၣ်. ကစၢ်ယွၤတဲအီၤ တမ့ၢ်ဒၣ်ဝဲန့ၣ် တမ့ၢ်ဘၣ်, ပမ့ၢ်ပှၤသ့ၣ်တဖၣ်န့ၣ်ဘၣ်. ကစၢ်ယွၤကွၢ်ဝဲဒၣ် တဲဝဲစီၤၡမူၤအလးန့ၣ်, ယတကွၢ်တၢ်လၢပှၤကညီပှၤက့ၢ်ဂီၤဘၣ်, ယကွၢ်တၢ်လၢပှၤသးလီၤ. အဃိန့ၣ် ပနာ်တၢ်အစုအဘျီန့ၣ် ပနာ်တၢ် ပထံၣ်တၢ် ပဆၢတဲာ်တၢ် ပဃုထၢတၢ် ဒီးပမၤတၢ်သ့ၣ်တဖၣ်န့ၣ် လၢတၢ်အိၣ်ဖျါခဲလၢာ်အဃိန့ၣ် ကစၢ်ယွၤဒၣ်လဲာ် တမၤဃုာ်တၢ်ဒီးပှၤဘၣ်. ခီဖျိလၢတၢ်ဂ့ၢ်အဃိန့ၣ် ပဆၢတဲာ်တၢ်လၢတၢ်ဘ့ၣ်ခိၣ် ပထံၣ်တၢ်လၢတၢ်ဘ့ၣ်ခိၣ် ဒ်န့ၣ်အသိး ဒ်ပနာ်တၢ် ပနာ်တၢ်န့ၣ် တမ့ၢ်လၢ ကစၢ်ယွၤအတၢ် ပြဲတၢ်ကျဲၤတမ့ၢ်ဒ်န့ၣ်ဘၣ်. မ့မ့ၢ်ပှၤကညီဒီးကွၢ်တၢ်လၢန့ၣ် ဘၣ်ဆၣ်နာ်က့သ့ နမၤစံၣ်စိၤခ့ နမၤဂ့ၤကစၢ်ယွၤအလၤကပီၤတဖျါထီၣ်ဘၣ်. နမၤဂ့ၤလၢာ်ဂံၢ်လၢာ်ဘါ, နမၤဂ့ၤလီၤဘှံးလီၤတီၤ, ဒီးကစၢ်ယွၤအတၢ်ဖှူမ့ၢ်တဘၣ်ဘၣ်န့ၣ် နမၤကစၢ်ယွၤအတၢ်မၤဖျဲးမၤမၤန့ၣ် တထံၣ်ဝဲသရိာ်ပူၤတၢ်မူထီၣ်ဂဲၤထီၣ်တအိၣ်ဘၣ်, အနီၢ်သးလၢအထူၣ်ဖျဲးတအိၣ်ဘၣ်. အဝဲန့ၣ်မ့ၢ်တၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် မ့မ့ၢ်ပှၤကညီန့ၣ်ကွၢ်ပှၤမဲာ်, မ့မ့ၢ်ယွၤန့ၣ်ကွၢ်ပှၤသးလီၤ. အဃိန့ၣ် ပနာ်တၢ် ပဆီလီၤတၢ် ပမၤတၢ်မ့ၢ်တဟဲဘၣ်ဃးလၢ ဝိညာဉ် နီၢ်သးတၢ်ဖံး နီၢ်သးတၢ်ဃုထၢသ့ၣ်တဖၣ်န့ၣ် မ့ၢ်တဟဲလၢနီၢ်သးတၢ်ဖံးတၢ်မၤ, မ့ၢ်ဟဲလၢတၢ်အပီၢ်ယၢ်န့ၣ် အဝဲန့ၣ်မ့ၢ်ဒၣ်တၢ်လၢအလီၤပျံၤဘၣ်ဒိၣ်ကံ အတကဲထီၣ်တၢ်ဆိၣ်ဂ့ၤဘၣ်န့ၣ် အကဲထီၣ်ဝဲဒၣ်တၢ်လၢအထီဒုၣ်ထီဒါဒီးကစၢ်ယွၤ. အဃိန့ၣ် မ်သုတမၤသးဒ်န့ၣ်တဂ့ၤနီၤ. အဃိန့ၣ် ပနာ်ကစၢ်ယွၤ ဒီးကစၢ်ယွၤန့ၣ် ဘၣ်မနုၤအဃိ ယတဲဒ်န့ၣ်လဲၣ်န့ၣ် ပထံၣ်ဘၣ်တၢ်ဒိတၢ်တဲာ်လၢဖၤရံၤၡဲသ့ၣ်တဖၣ်န့ၣ် မ့ၢ်ပှၤလၢအလၢပှဲၤလီၤဟီၣ်ခိၣ်န့ၣ် မ့ၢ်ဘၣ်ကွၢ် ဖၤရံၤၡဲသ့ၣ်တဖၣ်န့ၣ် ကွၢ်တၢ်လၢအပီၢ်ယၢ်လဲၤလဲၤလီၤ. တနွံခံသီဒုၣ်တၢ်အီၣ်လံာ်စီဆှံန့ၣ် နၢၤဝဲခဲလၢာ်လီၤ. ဒီးဟ့ၣ်တၢ်စံးဆၢပူၤခဲလၢာ်လီၤ. စးထီၣ်လၢအသ့စ့န့ၣ် မၤဝဲလၢပှဲၤလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်တဲဒၣ် သုဒ်အံၤသုနၢ်ဟူတၢ် ဘၣ်ဆၣ်သနာ်က့ သုတနၢ်ဟူတၢ်လၢသးဘၣ်နီၢ်သး, သုနၢ်သုထံၣ်တၢ် ဘၣ်ဆၣ်သုတထံၣ်တၢ်ဘၣ်, သုတၢ်မၤအိၣ်ဒံး နၤလီၤ အနီၢ်သးလၢနီၢ်သး ကစၢ်ယွၤတကွၢ်လၢအပီၢ်ယၢ်မၤလၢပှဲၤတၢ်ဘၣ်, ကစၢ်ယွၤကွၢ်လၢ ကစၢ်ယ့ၣ်ၡူးခရံာ်အီၤဒီး ဟဲအီၤဒီး ဟဲလၢဟီၣ်ခိၣ်အံၤ ဘၣ်မနုၤအတၢ် ဘၣ်မနုၤဟဲဒီး အတၢ်ထီဒုၣ်ထီဒါန့ၢ်အီၤထဲ ဖၤရံၤၡဲသ့ၣ်တဖၣ်, ဖၤရံၤၡဲသ့ၣ်တဖၣ် ကစၢ်ယ့ၣ်ၡူးခရံာ်အီၤ ထံၣ်တၢ်လၢသး, ဘှီတၢ်လၢသး, တဲတၢ်ဘၣ်ဃးလၢသး, ဖၤရံၤၡဲသ့ၣ်တဖၣ်ကွၢ်တၢ်လၢအပီၢ်ယၢ်အဃိန့ၣ် အတကဲထီၣ်လိာ်သးနီတစဲးဘၣ်တဒၣ်, ဖးဖးနကွၢ်နကနၣ်န့ၣ် ဆိကမိၣ်ထံ, ကစၢ်ယ့ၣ်ၡူးခရံာ်ဟဲမၤတၢ် 3 နံၣ်တဘျဲၣ်န့ၣ်, ဖၤရံၤၡဲဒီးကစၢ်ယ့ၣ်ၡူးခရံာ်န့ၣ် အအီၣ်လီၤကျိၤနီတဘျီဘၣ်. ကစၢ်ယ့ၣ်ၡူးခရံာ်အဒုးတၢ်လၢသးတပၤ, အဝဲသ့ၣ်ဒီးမၤတၢ်လၢအနီၢ်ခိအပီၢ်ယၢ်တပၤလီၤ. အဃိန့ၣ် တၢ်ဝဲန့ၣ်ကဲဝဲဒၣ်ကျဲချၢလီၤသး, အဃိန့ၣ်လၢပသူၣ်ထီၣ်တၢ်အိၣ်ဖှိၣ်မ့ၢ်ဂ့ၤ, ပမၤကစၢ်ယွၤတၢ်ဖံးတၢ်မၤမ့ၢ်ဂ့ၤ, ကစၢ်ယွၤကွၢ်နှလုံးသား, နှလုံးသားမလှဘဲနဲ့ ဘုရားလုပ်လို့ ဘာမှ ဘုရားလည်း ဘုရားကျေနပ်မှုမရှိဘူး, ဘုရားမျက်မှောက်တော်နဲ့လည်း မတွေ့ဘူး, နော်. အဲဒါကြောင့်မို့ ကိုယ့်ရဲ့နှလုံးသားကို ပြင်ဆင်ပါ, နင့်ရဲ့စိတ်နှလုံး, နှလုံးသားလှဖို့ ယေရှုလိုတယ်။ ယေရှုအသက်တာရောက်လာရင် နှလုံးသားလှပါမယ်။ အာမ့ၣ်။ အဃိန့ၣ် ကွဲမုာ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်သးမ့ၢ်ဟဲနုာ်လၢနပူၤန့ၣ် နနီၢ်သးလဲၤကဒိၣ်ထီၣ်, နနီၢ်သးလဲၤကထံၣ်တၢ်မ့ၢ်တၢ်တီ, နနီၢ်သးလဲၤကထံၣ်ကစၢ်ယ့ၣ်ၡူးခရံာ် အတၢ်ဖံးတၢ်မၤသ့ၣ်တဖၣ်န့ၣ် ဒီးနမဲာ်တၢ်ချံကီး နကသ့ၣ်ညါအံၤတၢ်မ့ၢ်တၢ်တီ, ဒီးနကဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လၢနပူၤ, တုၤမ့ၢ်နဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လၢနပူၤန့ၣ် နတၢ်နာ်သ့ၣ်တဖၣ်န့ၣ် ကမူထီၣ်ဝဲဒၣ်, ဒ်ရိမ့ၤဆၢဒိၣ် 8 ဆၢဖိ 11 န့ၣ်, နနီၢ်သးကမူထီၣ် ပှၤလၢအဒုးဂဲၤဆၢထၢၣ်က့ၤတဂၤ နနီၢ်သးန့ၣ် ကဒုးဂဲၤဆၢထၢၣ်က့ၤနၤ, ဒီးနက လီၤဂာ်ဒီးအဖိမုၢ်တနံၤန့ၣ် ပသမၢအလီၢ်တအိၣ်ဘၣ်နီၤ. အဃိန့ၣ် လၢပကွၢ်က့ၤတၢ်ခဲလၢာ်န့ၣ် အဝဲ ဆန့်ကျင်ဘက် မ့ၢ်အိၣ် religious spirit ဒီး အဝဲမ့ၢ် Holy Spirit န့ၣ် လံာ်စီဆှံတဲပှၤလၢပှၤနီၢ်ခိဖိန့ၣ် မၤနၢၤပှၤနီၢ်သးဖိထီဘိလီၤ. အဃိန့ၣ် အဝဲ ပြိုင်ဘက် အိၣ်ထီဘိလီၤ. အဃိန့ၣ် လၢတၢ်နာ်ပူၤန့ၣ် ပနာ်ကစၢ်ယ့ၣ်ၡူးခရံာ်မ့ၢ်လံ, ပနာ်ဒီးပမၤအီၤန့ၣ် မ့ၢ်ဟဲခီဖျိလၢ သူၣ်လၢသး, ဟဲခီဖျိလၢတၢ်အိၣ်ဖျါ, ဒီး မ့မ့ၢ်တခီ ဟဲခီဖျိလၢနီၢ်သးအပူၤဘၣ်န့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်အဟဲလၢဟီၣ်ခိၣ်အံၤဟဲဒုးဒၣ်န့ၣ် အဝဲဟဲ ပြုပြင် ဝဲဒၣ်လၢပှၤသးကိာ်ပူၤ, မ့မ့ၢ်ဖၤရံၤၡဲအီၤမၤလၢတၢ်အိၣ်ဖျါ, အဃိန့ၣ် ကဲဝဲဒၣ် ဆန့်ကျင်ဘက် ထီဘိလီၤ, ကဲဝဲဒၣ်တၢ်ထီဒုၣ်ထီဒါထီဘိလီၤ. အဃိန့ၣ် မ်သုတမၤသးဒ်န့ၣ်တဂ့ၤ, လၢပတၢ်မၤကစၢ်ယွၤတၢ်မၤပူၤန့ၣ် ပကမ့ၢ်ယွၤအဖိမုၣ်ဖိခွါသ့ၣ်တဖၣ်လၢ ဟူးဂဲၤကစၢ်ယ့ၣ်ၡူးခရံာ်, ဒီးနာ်ကစၢ်ယ့ၣ်ၡူးခရံာ်, ပနာ်ကစၢ်ယ့ၣ်ၡူးခရံာ်ဒီး ပမၤထွဲအီၤန့ၣ် မ့ၢ်တၢ်မၤန့ၣ်ဟဲ, ပမၤအီၤဒီးပဆၢတဲာ် ပမၤအီၤတၢ်သ့ၣ်တဖၣ် မ့ၢ်ဟဲလၢသူၣ်လၢသး, မ့ၢ်ဟဲလၢတၢ်အိၣ်ဖျါန့ၣ် ပဘၣ်သမံသမိး ဒ်လံာ်စီဆှံအသိး, ကစၢ်ယ့ၣ်ၡူးခရံာ်ဟဲမၤတၢ်ဖံးတၢ်န့ၣ် တဟဲမၤဝဲလၢတၢ်အိၣ်ဖျါဘၣ်. ဒီးမၢလီၤအဝံသ့ၣ်တဖၣ်သ့ၣ်တဖၣ်န့ၣ် တကွၢ်ပှၤကညီလၢအယ့ၢ်ဆ့ဘၣ်. အဃိန့ၣ် ပမ့ၢ်သူၣ်ထီၣ်တၢ်အိၣ်ဖှိၣ်ဒ်တၢ်အိၣ်ဖျါအသိးန့ၣ် ကလဲၤဝဲဒၣ်လၢတၢ်ဖံးတၢ်ညၣ်လီၤ. တၢ်ဖံးတၢ်ညၣ်သးအိၣ်တၢ်န့ၣ် မ့ၢ်တၢ်သံ, သးသးအိၣ်တၢ်န့ၣ်မ့ၢ်တၢ်မူလီၤ. အဃိန့ၣ် နမ့ၢ်သးတၢ် ပထံၣ်ဘၣ်လၢရိမ့ၤဆၢဒိၣ် 8 န့ၣ် သးတၢ် တၢ်မူသ့ၣ်တဖၣ်န့ၣ် သးန့ၣ်အဆၢန့ၢ်တၢ်လၢအဂ့ၤထီဘိလီၤ. သးန့ၣ်အဆၢန့ၢ်တၢ်လၢတၢ်ဂ့ၤ, အဝဲဆၢန့ၢ်တၢ်ကိးမုၢ်နံၤဒဲးလၢ နီၢ်သး spiritual လီၤ. အဃိန့ၣ် ယနာ်သပှၢ်တၢၢ်လၢ နနာ်ကစၢ်ယ့ၣ်ၡူးခရံာ် ဒီးနကမူထီၣ်လၢနီၢ်သး, ဒီးနကနာ်နီၢ်သးအတၢ်ကတိၤသ့ၣ်တဖၣ်လၢ ယဟ့ၣ် ယ share ဒီးနၤ, ဒီးမ့ၢ်ကဲဂံၢ်ကဲဘါဒီး နကဟံးန့ၢ်, မ့ၢ်တကဲဂံၢ်ကဲဘါဘၣ်ဒီး မ့ၢ်တကဲအဘျုးအဖှိၣ်လၢနဂီၢ်ဘၣ်ဒီး တဘၣ်နီတမံၤဘၣ်နီၤ. ဒ်ကစၢ်ယွၤဟ့ၣ်ဝဲတၢ်သ့တၢ်လၢ်အသိးဒီး ပဟ့ၣ် ပတဲဒုး ပဟ့ၣ်သဆၣ်ထီၣ်လီၢ်ပခံ, တမ့ၢ်လၢပသ့ပဘၣ်ဘၣ်, ဖဲတၢ်သ့တၢ်လၢ်အိၣ်ဒီးပှၤဒီး ပဟ့ၣ်သဆၣ်ထီၣ်လီၢ်ခံဒီး ပဒုးသ့ၣ်နီၣ်လိာ်သးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤပဝဲကိးဒံးနီၢ်ဂၤဒဲးတက့ၢ်. တၢ်ဘျုး, ယွၤဆိၣ်ဂ့ၤ.